Ayo, I'm Asian, check. I don't think I'm ready, no, not for that. ဖိခွါဧၢ, ကိးမိၢ်မိၢ်, ပှၤမ့ၢ်ဘါယွၤန့ၣ် ဘၣ်မၤကံယဲလဲၣ်, ဘၣ်မၤမဲာ်သၣ်ချံယဲလဲၣ်. Okay, good job. ဘၣ်မၤမဲာ်သၣ်ချံယဲလဲၣ်. ဘၣ်ဘၣ်, တံတံ, ညါညါ, ဖံဖံ, ဖူဖူ, မါမါ, ပၢ်ပၢ်, တံတံ, တံတံ, ညါညါ, ဖူဖူ, ဖံဖံ. နဘၣ်သးအီၣ်ဒၣ်န့ၣ်, ဆ့ၣ်နီၤ နဘၣ်သးအီၣ်ဒၣ်န့ၣ် ဟီၣ်ပၠးမိၢ်မိၢ်ဒံး, နံၤပၠးမိၢ်မိၢ်ဒံး နံၤ, ကၠူကၠူဒံး, လ့ၣ်ပျ့ၤဒံး, ဟီၣ်ပၠးမိၢ်မိၢ်ဒီးဒံး. ဘၣ်တဲလဲၣ်တၢ်, ဘျုး, ဘျုးအတဲတဘၣ်အံၤတၢ်လၢ, ဘျုး, ဘျုး. ဖိခွါဧၢ နဘၣ်သးအီၣ်န့ၣ် ကိးမါမါ, ယၢ, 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 no, မါမါ, ယၢ, no အံဘၣ် ယၢ, ဖိခွါဒိၣ်, no ယၢ, အဲ, အဲ, နၤ, no, ယၢ, အဲ, နၤ, မါမါ. Good job. အီၣ်ပဒၣ်အီၣ်, ဖိခွါဧၢ, မိၢ်မိၢ်, A, B, C, D, E, F, one, two, three, four, five, six, seven, eight, nine, 10.